Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် က update ဝဲဒၣ်သုဘၣ်ဃးဝဲဒၣ်လၢ ပှၤဃ့ၢ်ဝဲဒၣ်ပလံးဒီး တၢ်နုာ်ဝဲဒၣ် မုၢ်ဂၤဖျၢၣ်မူဒီးအဟံၣ်ဖိဃီဖိအကါဝဲန့ၣ် ဒီးမုၢ်ဂၤဖျၢၣ်မူဒီးအဖိခွါခံဂၤဘၣ်သံဝဲဒၣ် တၢ်ဂ့ၢ်လၢအကဲထီၣ်ဝဲဒၣ်လၢ Milwaukee, Wisconsin လၢလါ September 16 သီ ဟါလီၤခီ 9 နၣ်ရံၣ်တခီအနၤဝဲန့ၣ်, ဒီးလၢအခီၣ်ထံးန့ၣ် ပထံၣ်ဒၣ်လီၤလၢတၢ်ပာ်ဖျါထီၣ်ဝဲဒၣ်န့ၣ်နီၤ ပှၤနီၣ်ကါန့ၣ် ပှၤနီၣ်စဲးတဂၤ ဘၣ်ဆၣ်ဒီးနီၤ ပထံၣ်ဝဲဒၣ်လၢပှၤလၢအမၢန့ၢ်ဆူၣ်ဝဲဒၣ်ပှၤနီၣ်ကါတဂၤန့ၣ် လၢအမ့ၢ်စ့ၢ်ကီးဒၣ်ပှၤဃုာ်ဝဲဒၣ်ကါတခိၣ်ဝဲန့ၣ်နီၤ, ဒီးပထံၣ်ဝဲဒၣ်လၢအဂီၤန့ၣ် အမ့ၢ်ဝဲဒၣ်ပိာ်ခွါ အသးနံၣ်အိၣ်ဝဲဒၣ် 19 နံၣ်, ဒီးအမံၤမ့ၢ်ဝဲဒၣ် Trayvon Loughton ဒီးမ့ၢ်ဝဲဒၣ်ပှၤသူဖံးခွါတဂၤ, ဒီးပသ့ၣ်ညါဘၣ်ဝဲဒၣ်လၢပှၤနီၣ်ကါန့ၣ်ကဲဝဲဒၣ်အပိာ်မုၣ် ဘၣ်ဆၣ်ဒီး မ့ၢ်မတၤလဲၣ် ဒီးအသးနံၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးတၢ်လိာ်ကွီၢ်ဝဲဒၣ်လၢပိာ်ခွါတဂၤန့ၣ်အီၤဒ်န့ၣ် တၢ်လိာ်ကွီၢ်ထဲဒၣ်လီၤလၢ အစိာ်ဝဲဒၣ်ကျိမ့ၢ်ဂ့ၤ, ဒီးအဃ့ၢ်ဝဲဒၣ်ပလံးမ့ၢ်ဂ့ၤ, ဒီးအမၤကမၣ်ဝဲဒၣ်ဖရိမ့ၢ်ဂ့ၤ ဒ်န့ၣ်သ့ၣ်တဖၣ်လီၤ. တၢ်တလိာ်ကွီၢ်ဝဲဒၣ်လၢတၢ်သံအမူဘၣ်အဃိန့ၣ်နီၤ ကဲထီၣ်ဝဲဒၣ်ဒ်သိးတၢ်သူၣ်အ့န့သးအ့န့မ့ၢ်ဧါနီၤ, ပှၤသံသၢဂၤညါ ဘၣ်မနုၤဃိမတၤတဂၤမး တၢ်လိာ်ကွီၢ်လၢတၢ်သံအမူတအိၣ်ဘၣ်လဲၣ်နီၤ. ဒီးပထံၣ်ဘၣ်ဝဲဒၣ်ခဲအံၤလံနီၤ အဝဲ ပိာ်မုၣ်တဂၤလၢအနီၣ်ကါဝဲန့ၣ်န့ၣ်နီၤ တၢ်ကလိာ်ကွီၢ်ဝဲဒၣ်လၢတၢ်သံအမူဝဲန့ၣ်နီၤ, ဒီး မုၢ်ဂၤတဂၤလၢအဘၣ်သံဝဲဒၣ်ဒီးဖိခွါခံဂၤန့ၣ်နီၤ မ့ၢ်တဟဲက့ၤဒၣ်လဲာ်န့ၣ်နီၤ ပှၤတဂၤဝဲအံၤတၢ်စံၣ်ညီၣ်ဘၣ်အီၤန့ၣ်နီၤ ကျၢၤသးကီတစဲးက့နီၤ. အဃိန့ၣ် ယကတဲပၠးဝဲဒၣ်သုအဝဲအဂ့ၢ်ဒ်န့ၣ် ဒီးယကပိာ်ထွဲထီၣ်စ့ၢ်ကီးဝဲဒၣ်လၢ တနံၤညါအံၤတၢ်မၤဝဲဒၣ် Charlie Kirk အ funeral နီၤ အဝဲန့ၣ် တၢ်သံအမူဝဲန့ၣ်နီၤ အဂ့ၢ်အကျိၤနီၤ ပှၤဟဲဝဲဒၣ်ဒီး တၢ်မၤသးဒ်လဲၣ်သ့ၣ်တဖၣ်န့ၣ် ကပာ်ဖျါထီၣ်န့ၢ်သု. အဆိကတၢၢ်န့ၣ် ယကပာ်ဖျါထီၣ်ဝဲဒၣ်ပှၤတဂၤဂ့ၢ်တဝဲန့ၣ်လီၤ. ဒီးပိာ်မုၣ်တဂၤလၢအနီၣ်ဝဲဒၣ်ကါန့ၣ်နီၤ အမံၤမ့ၢ်ဒၣ် Dashauna Iverson နီၤ. Dashauna န့ၣ် အသးနံၣ်ဝဲဒၣ် 17 နံၣ်နီၤ. ပှၤသ့ၣ်တဖၣ်အံၤ တပိာ်ကျိၤပိာ်ကျဲဆံးအါလဲၣ်န့ၣ် ဒီပုၢ်ဝဲၢ် 17 နံၣ် 18 နံၣ် 19 နံၣ်န့ၣ်နီၤ မၤကမၣ်တၢ်နုာ်လီၤဟးထီၣ်ဝဲဒၣ်လၢဃိာ်ပူၤလံနီၤ. ဒီးပှၤ 17 နံၣ်ဝဲအံၤန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်အီၤလၢ တၢ်ဂ့ၢ်တဘျုးမံၤတဝဲ ခီဖျိလၢအနီၣ်ဝဲဒၣ် SUV လၢဘၣ်တၢ်ဃုာ်ဝဲဒၣ်တခိၣ်အံၤ, ဒီးပလံးလူၤအီၤန့ၣ် တပတုာ်ဝဲအဃ့ၢ်ဝဲဒၣ်ပလံးတကးဒံးဘၣ်န့ၣ်နီၤ တၢ်သံဝဲဒၣ်ဟံၣ်ဖိဃီဖိသၢဂၤအံၤ လၢ 35th ဒီး Villard ကျဲ ဘၣ်ဆၢလိာ်သးလၢ Milwaukee ဖဲန့ၣ်ဒၣ်ဝဲနီၤ. ဒီးပှၤပိာ်ခွါတဂၤလၢအပာ်ဃုာ်ဝဲဒၣ်လၢတၢ်မူတၢ်ရၤဝဲအံၤ လၢအခီၣ်ထံးပသ့ၣ်ညါဆိတဂၤနီၤ Trayvon Loughton အီၤဒ်န့ၣ် အမ့ၢ်ပှၤ 19 နံၣ်ဖိဒီးခဲအံၤစ့ၢ်ကီးန့ၣ် ဘၣ်တၢ်လိာ်ကွီၢ်စ့ၢ်ကီးဝဲဒၣ်လၢကွီၢ်မ့ၢ်ဖးဒိၣ်နီၤ felony ဘၣ်ဆၣ်ဒီး homicide ဒ်သိးတၢ်မၤသံအီၤဒ်တပာ်ဘၣ်. ယဆိကမိၣ်အပိာ်မုၣ်တဂၤန့ၣ် ခီဖျိလၢအမ့ၢ်ပှၤနီၣ်ကါအဃိန့ၣ် ပလံးစ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်နီၤ မ့ၢ်မတၤတဝဲန့ၣ် တၢ်ကြၢးလိာ်ကွီၢ်ဝဲဒၣ်လၢတၢ်သံအမူလဲၣ်ဒီး ခဲအံၤန့ၣ်နီၤ ဖျါဝဲဒၣ်လၢပိာ်မုၣ်တဂၤအံၤန့ၣ်နီၤ တၢ်ကလိာ်ကွီၢ်ဝဲဒၣ်အီၤနီၤ. ဒီးပှၤ 17 နံၣ်တဂၤဝဲအံၤန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ လၢ အမၤသံဝဲဒၣ်ဟံၣ်ဖိဃီဖိသၢဂၤနီၤ, ဟံၣ်ဖိဃီဖိတဒူၣ်ဃီန့ၣ်သၢဂၤန့ၣ်နီၤ, အဝဲတၢ်သံဝဲဒၣ်နီၤ လၢ 35th ဒီး Villard ကျဲဘၣ်ဆၢလိာ်သးလၢ September 16 သီအနံၤဒၣ်ဝဲနီၤ. ဒီး Dashauna ဝဲအံၤန့ၣ်နီၤ ကဘၣ်ကွၢ်ဆၢၣ်မဲာ်ဝဲဒၣ် second degree reckless homicide နီၤ, အဝဲန့ၣ်မၤသံတၢ် second degree နီၤ လၢအမၤသံတၢ်အမူန့ၣ်သၢခါ, ဒီး operator flee officer resulting in death three counts ဒီးအဃ့ၢ်ဝဲဒၣ်ပလံး, ဒီးဒုးတုၤဝဲဒၣ်လၢပှၤသၢဂၤတၢ်သံနီၤ, ဒီး သ့ၣ်ညါဝဲဒၣ်ကါတခိၣ်န့ၣ် မ့ၢ်ဝဲဒၣ်ကါလၢပှၤဃုာ်အီၤ ဘၣ်ဆၣ်ဒီးအဃ့ၢ်နီၣ်ဝဲဒၣ်, ဒီးအဃ့ၢ်နီၣ်ဝဲဒၣ်ဒ်အဖီခိၣ်န့ၣ်နီၤ ဒီးမၤသံဒၣ်ပှၤသၢဂၤနီၤ. ဒီပုၢ်ဝဲၢ် နကွၢ်စးမဲာ်သးတဘ့ၣ်ဝဲအံၤနီၤ, နကွၢ်စးပှၤမဲာ်သးဝဲအံၤနီၤ, ယသးပှ့ၤထီၣ်ဒၣ်ဒ်တလိၣ်တဲလၢၤဘၣ်နီၤ, ယကွၢ်တထံၣ်န့ၣ်နီၤ ယသးပူၤန့ၣ်အကဘုၣ်ထီၣ်ညါနီၤ, ပှၤယမ့ၢ်တဲန့ၣ်နီၤ ယမိၣ်သး နသ့ၣ်ညါလီၤမ့ၢ်ဧါနီၤ. ဒီးပှၤ 19 နံၣ်ဝဲ, ပှၤ 19 နံၣ်လၢအမ့ၢ်ဒၣ် Trayvon Loughton န့ၣ်နီၤ ဘၣ်တၢ်လိာ်ကွီၢ်စ့ၢ်ကီးဝဲဒၣ်, ကဲဖဲအံၤန့ၣ်နီၤ ပလံးတဝဲနီၤ လူၤဝဲဒၣ်ဒီး အဝဲန့ၣ် ပှၤသ့ၣ်တဖၣ်အံၤလၢအစံၣ်နီၣ်ဝဲဒၣ်ကါလၢဃုာ်တခိၣ်ဒီး crash ကဲထီၣ်ဝဲဒၣ်နီၤ. ဒီးဖဲအံၤတဝဲန့ၣ်နီၤ တၢ်လၢပသ့ၣ်ညါတဝဲန့ၣ် ပလံးတဝဲန့ၣ်နီၤ ဖဲလၢအဝဲသ့ၣ် patrol ဝဲဒၣ်တၢ်လၢ Sherman ဒီး Center လၢ Tuesday September 16 သီဟါလီၤခီတဝဲန့ၣ် ထံၣ်ဝဲဒၣ် SUV တခိၣ်အ license plate တအိၣ်ဘၣ်. ဖဲန့ၣ်န့ၣ်နီၤ ကါတခိၣ်န့ၣ်ကွံာ်လီၤဝဲဒၣ် ဒီးပလံးတဝဲန့ၣ်နီၤ ပိာ်ဝဲဒၣ်ခံဒီးအိးထီၣ်ဝဲဒၣ်မ့ၣ်အူတဝဲနီၤ လၢကပတုာ်ဝဲဒၣ်ကါတခိၣ်န့ၣ်မ့ၢ်ဧါနီၤ. ဘၣ်ဆၣ်ဒီးကါတခိၣ်န့ၣ် တပတုာ်ဘၣ်အမဲာ်ညါနီၤ, ကါတခိၣ်န့ၣ်နီၤ နီၣ်ဆူၣ်ထီၣ်ဝဲဒၣ်နီၤ. ဒီးတၢ်စံးဝဲဒၣ်ကျဲလၢပှၤဟ့ၣ်ဝဲဒၣ် 2530 ထဲန့ၣ်န့ၣ် နီၣ်ဝဲဒၣ်လၢအ mile န့ၣ် 78 ထဲန့ၣ်ညါနီၤ. ပလဲၤလူဝဲဒၣ်ကါတခိၣ်အံၤန့ၣ် ပတုာ်ဝဲဒၣ်ဖဲလၢ ကါဝါဝါ SUV တခိၣ်န့ၣ်နီၤ တိုက်နုာ်ဝဲဒၣ် ကါအဂၤတခိၣ်ဒၣ်ဝဲ ဒီးဖဲန့ၣ်န့ၣ် ပှၤသံဝဲဒၣ်သၢဂၤဒီး ဘၣ်ဒိဘၣ်ထံးဝဲဒၣ်နးနးကလဲာ်ခံဂၤဒၣ်ဝဲ. ပလဲၤတဝဲန့ၣ်နီၤ အဝဲလဲၤဝဲဒၣ်လၢ ကါတခိၣ်န့ၣ် လၢအတိုက်နုာ်တၢ်တခိၣ်န့ၣ် ဒီးကါတခိၣ်န့ၣ် တကျၢၢ်ဝဲဒၣ်အိၣ်ဝဲဒၣ်လၢ ပကတဲတၢ်လၢအထၢထၢၣ်ဒီၣ်ဃီကန့ၣ်မ့ၢ်နီၤ. ဘျီဖဲန့ၣ်န့ၣ်နီၤ လၢ passenger side တပၤတဝဲန့ၣ်နီၤ အဝဲ ပကတဲတၢ်လဲၣ် Dashauna န့ၣ် ဟဲက့ၤထီၣ်ဝဲဒၣ်, အဝဲဟးထီၣ်ဝဲဒၣ် ခီဖျိလၢကါတခိၣ်န့ၣ် တကျၢၢ်သးန့ၣ် လၢပှၤနီၣ်ကါတပၤန့ၣ် ကအိၣ်ဝဲဒၣ်လၢဟီၣ်ခိၣ်လိၤမ့ၢ်ဧါနီၤ. အဃိသတးန့ၣ် အဝဲကဟးထီၣ်ဝဲဒၣ်လၢ passenger လၢပှၤဒိပိာ်ကါဆ့ၣ်နီၤဝဲဒၣ်တခီန့ၣ်နီၤ. ဒီးအဝဲဟးထီၣ်ဝဲဒၣ်လၢ တၢ်တပၤန့ၣ်ဒၣ်ဝဲ ဘျီဒ်န့ၣ်နီၤ ပလံးတဝဲန့ၣ် ဖီၣ်ဝဲဒၣ်အီၤနီၤ. ဒီးဖဲလၢပလံးတဝဲန့ၣ်နီၤ ထုးထီၣ်ဝဲဒၣ်နီၤ ပှၤဂၤလၢအိၣ်တ့ၢ်ဒံးဝဲဒၣ်လၢ ကါပူၤအဆၢကတီၢ်ဒၣ်ဝဲန့ၣ်နီၤ ပိာ်မုၣ်တဂၤအံၤနီၤ Dashauna န့ၣ်တဲဝဲဒၣ်နီၤ Who the F did I hit နီၤ တဲဒၣ်ယတိုက်မတၤလဲၣ်နီၤ လၢပကတဲတၢ်လဲၣ် အထးခိၣ်လၢအကစၢ်တဝဲန့ၣ် ဟးထီၣ်ဝဲဒၣ်နီၤ တဲဒၣ်လၢ ယတိုက်မတၤလဲၣ်နီၤ. ဘၣ်ဆၣ်ဒီးနီၤ တကၠိဖိတဝဲနီၤ လၢအဝဲ ပကတဲတၢ်လဲၣ် သွံၣ်ကိၢ်ထံးကိၢ်ဒီး အတဲဝဲဒၣ်ဒ်န့ၣ်ဝံၤတဝဲန့ၣ်နီၤ အဝဲတဲဒၣ်လၢသးတမ့ၢ်ပှၤနီၣ်ကါဘၣ် ပှၤနီၣ်ကါန့ၣ် ကဲဝဲဒၣ်အပိာ်ခွါတဂၤန့ၣ် အဝဲတဲဝဲဒၣ်ဒ်န့ၣ် ဒီးပလံးလဲၤကွၢ်အီၤဒ်န့ၣ်နီၤ ပလံးထံၣ်ဝဲဒၣ်လၢ တၢ်ပိာ်ခွါတဂၤန့ၣ် အိၣ်ဝဲဒၣ်လၢ passenger အလီၢ်လီၤ. လၢအဝဲန့ၣ် ပှၤဆ့ၣ်နီၤဝဲဒၣ် passenger အလီၢ်တဝဲနီၤ. ဒီးဖဲန့ၣ်တဝဲန့ၣ် ပလံးတဝဲန့ၣ် download ဝဲဒၣ် data ဒ်သိးနကါပူၤန့ၣ်နီၤ နကါလဲၤဝဲဒၣ်ချ့ဆံးအါဆံးအါလဲၣ်န့ၣ်နီၤ တၢ်မၤနီၣ်ဒ်သိးအိၣ်ဝဲဒၣ် ဒီးပလံးတဝဲန့ၣ် ဆဲးကွၢ်ဝဲဒၣ် airbag control module မ့ၢ်ဂ့ၤနီၤ ဒီးတချုးဒ်လၢ accident ကဲထီၣ် 5 second နီၤ 5 second လီၤနီၤ ဒီပုၢ်ဝဲၢ်နီၤ ကါတခိၣ်န့ၣ် အ speed န့ၣ်နီၤ လဲၤဝဲဒၣ်လၢ 66 ထီၣ်ဝဲဒၣ်တဘျီဃီလၢ 70 အဃိန့ၣ်နီၤ လီၤဂာ်လၢ တၢ်ပိာ်မုၣ်တဂၤန့ၣ် ထံၣ်ဝဲဒၣ်ကါဟဲဖျးန့ၣ်ယါ ဘျီဒ်န့ၣ် မၤဆူၣ်ထီၣ်ဝဲဒၣ် မၤဆူၣ်ထီၣ်ဝဲဒၣ် အ gas တဘျီဃီနီၤ. အဃိန့ၣ် နနီၣ်ကါန့ၣ် အိၣ်ဝဲဒၣ်ခံခါမ့ၢ်ဧါ, brake တခါ ဒီး gas pedal တခါမ့ၢ်ဧါ. Brake န့ၣ် နပတုာ်ကါ gas pedal န့ၣ် နနီၣ်ဆူၣ်ထီၣ်ကါမ့ၢ်ဧါ. အဃိန့ၣ် လီၤဂာ်လၢအဝဲထံၣ်ဝဲဒၣ်ကါဟဲဖျးဃီန့ၣ်နီၤ နီၣ်ဆူၣ်ထီၣ်ဝဲဒၣ်ကါ. အဃိန့ၣ်နီၤ ယနာ်ဝဲဒၣ်သပှၢ်တၢၢ်လၢအဝဲန့ၣ် အဲၣ်ဒိးတိုက်မုၢ်ဃ့ဝဲဒၣ်ကါတခိၣ်လီၤနီၤ. ဒီးဖဲန့ၣ်တဝဲန့ၣ်နီၤ ကျဲဝဲန့ၣ်တၢ်လီၢ်ဝဲန့ၣ်န့ၣ်နီၤ speed limit န့ၣ် 30 လီၤ. ဒီးဖဲလၢပလံးတဝဲန့ၣ် interview ဝဲဒၣ်ပှၤအဂၤတဂၤလၢအဒိးပိာ်ဝဲဒၣ်ကါအခံနီၤ အသးနံၣ် 16 နံၣ်. အဃိန့ၣ် ပှၤသၢဂၤအံၤမၤမတၤဒ်လဲၣ်, 16 နံၣ်တဂၤ, 17 နံၣ်တဂၤ, 19 နံၣ်တဂၤနီၤ, စံၣ်လီၤလၢကျဲနီၤ ဟးတိုက်သံပှၤမ့ၢ်ဧါနီၤ. အဃိန့ၣ် ပှၤ 16 နံၣ်တဂၤလၢအဒိးပိာ်ဝဲဒၣ်ခံအီၤဒ်န့ၣ်နီၤ ပလံး interview ဝဲဒၣ်အီၤ ဖဲန့ၣ်န့ၣ် အဝဲတဲပၠးဝဲဒၣ်နီၤ လၢအခီၣ်ထံးန့ၣ်အီၤဒ်န့ၣ် တၢ်ပိာ်ခွါတဂၤန့ၣ်နီၣ်ကါ, ဘျီဒ်န့ၣ် တၢ်ပိာ်မုၣ် Dashauna တဝဲန့ၣ်နီၤ text ဝဲဒၣ် message နီၤ, text ဝဲဒၣ် message မၢဝဲဒၣ်လၢအတၢ်လဲၤပိာ်ကၠိအီၤနီၤ. ဒီးဖဲလၢအတၢ်လဲၤပိာ်ကၠိအီၤဝံၤ ဟဲက့ၤနီၣ်ဝဲဒၣ်ကါတကၠိဖိနီၤ, တၢ်ပိာ်မုၣ်န့ၣ် အဲၣ်ဒိးအီသံးမၢဝဲဒၣ် Trevor Loston နီၤ, တၢ်ပိာ်ခွါ 19 နံၣ်တဂၤန့ၣ် လဲၤပိာ်ကၠိအီၤ, တၢ်လဲၤပိာ်ကၠိဝဲက့ၤနီၣ်ကါ မံးနံး 10 ထဲန့ၣ်အီၤဒ်န့ၣ် တၢ်ပိာ်ခွါတဂၤန့ၣ် တဲဒၣ်တၢ်ဘှံးသးသးမ့ၢ်နီၤ, မ့ၢ်ဝံၤမၢဝဲဒၣ်တၢ်ဆီတလဲဝဲဒၣ်, အဝဲလဲၤဆ့ၣ်နီၤ တၢ်ပိာ်ခွါတဂၤဆ့ၣ်နီၤကဒါက့ၤဝဲဒၣ်လၢ ပှၤဒိးပိာ်ကါခံအလီၢ်, ဒီးတၢ်ပိာ်မုၣ်တဂၤန့ၣ် နီၣ်ဝဲဒၣ်ကါနီၤ. ဒီးဖဲလီၤလၢအနီၣ်ကါအစံၣ်လီၤဝဲဒၣ်လၢကျဲကွံာ်ကန့ၣ်လီၤန့ၣ် ပလံးထံၣ်ဝဲဒၣ်ကါ, ပလံးထံၣ်ဝဲဒၣ်ကါလၢ license plate တအိၣ်ဘၣ်. ဒီးဖဲန့ၣ်တဝဲန့ၣ်နီၤ ပလံးလူၤဝဲဒၣ်တဘျီဃီနီၤ, ဒီးပလံးလူၤဝဲဒၣ်တဘျီဃီန့ၣ် အဝဲတပတုာ်ဘၣ်. အဝဲသ့ၣ်ညါဝဲဒၣ်လၢကါတခိၣ်န့ၣ်မ့ၢ်ကါလၢပှၤဟုၣ်ဝဲဒၣ် ကမ့ၢ်ဝဲဒၣ်လၢတၢ်ပိာ်ခွါတဲပၠးအီၤယဲနီၤ. ဒီးမ့ၢ်တၢ်ပိာ်ခွါဝဲန့ၣ် ထိၣ်အီၤလၢကျိဧါ တထိၣ်ဧါဒ်ပတသ့ၣ်ညါဘၣ်. နာ်က့သ့ၣ်န့ၣ် တဲဝဲဒၣ်လၢ ယဆိကမိၣ်ကကၠီၣ်ဝဲဒၣ်ကျိဒီးကတဲဒၣ်နီၣ်မ့ၢ်ဆူၣ် နီၣ်မ့ၢ်ဆူၣ်ကန့ၣ်မး, တမ့ၢ်လၢဒ်သိးတဲဒၣ်ကနီၣ်ဆူၣ် နမ့ၢ်တနီၣ်ဆူၣ်ဘၣ်န့ၣ် ကခးသံန့ၣ်ဘၣ်, ကတဲဒၣ်နီၣ်မ့ၢ်ဆူၣ်စံၣ်လၢအံၤလၢနံၤကကန့ၣ်စးမ့ၢ်မးနီၤ. ဘျီဒ်န့ၣ် အဝဲစံၣ်နီၤဝဲဒၣ်နီၤ, ဒီး statement လၢတၢ်ပိာ်မုၣ်တဂၤအံၤနီၤ ပလံး interview ဝဲဒၣ်အီၤနီၤ, ဒီးလၢကါ တိုက်သးကဲထီၣ်ဒီး ပလံးလဲၤဃီၤဝဲဒၣ်တဘျီဃီန့ၣ် အဝဲတဲဒၣ်လၢ ယတိုက်မတၤလဲၣ်နီၤ, အတဲဒၣ်ကန့ၣ်မ့ၢ်ဧါနီၤ. ဘၣ်ဆၣ်ဒီးလၢခံန့ၣ် အဝဲပာ်တၢ်ကမၣ်က့ၤလၢတၢ်ပိာ်ခွါတဲဒၣ် သးတမ့ၢ်ဒၣ်ပှၤနီၣ်ကါဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပလံးကွၢ်ဝဲဒၣ်အီၤတဝဲနီၤ, ဒီးပလံးကွၢ်န့ၣ်နီၤ ထံၣ်ဝဲဒၣ်လၢဒ်သိး ကါတိုက်န့ၣ်နီၤ ပှၤဆ့ၣ်နီၤအလီၢ်အကျဲတဘၣ်လီၢ်ဘၣ်စးဘၣ်. ဘၣ်မနုၤဃိလဲၣ်, အဝဲတဲလၢအဝဲတနီၣ်ကါဘၣ်, ဘၣ်ဆၣ်ဒီး အဝဲဟးထီၣ်ဆိမ့ၢ်ဧါ. နာ်က့သ့ၣ် ပှၤပိာ်ခွါမ့ၢ်နီၣ်ကါဒီး ဘၣ်မနုၤဃိအဆ့ၣ်နီၤဝဲဒၣ်လၢ passenger အလီၢ်လဲၣ်မ့ၢ်ဧါနီၤ. အဃိသတးန့ၣ် နမ့ၢ်ကဲပလံးဒီး တၢ်သ့ၣ်တဖၣ်န့ၣ် တမ့ၢ်တၢ်ဂ့ၢ်ဘှံးဘှီးလၢနကဘှါရှဲဘၣ်မ့ၢ်ဧါ. ပလံးန့ၣ် လူၤညီနုၢ်တၢ်မူးတၢ်ရၤဒီးသ့ၣ်ညါဝဲ ဒီးဖဲအံၤမးန့ၣ်နီၤ ပလဲၤတဲပၠးဝဲဒၣ်အီၤလၢ ဒ်သိးပလဲၤစံးကွၢ်ဝဲဒၣ်ကါတဝဲန့ၣ်နီၤ တၢ်လၢပှၤပိာ်မုၣ်တဲန့ၣ် တဖိးမံလိာ်သးဘၣ်. အဝဲတဲဒၣ်လၢအဝဲတမ့ၢ်ပှၤနီၣ်ကါဘၣ်. ဘၣ်ဆၣ်ဒီး ပှၤလၢအကြၢးမ့ၢ်ပှၤနီၣ်ကါတဂၤ ဘၣ်မနုၤဃိအအိၣ်ဝဲဒၣ်လၢ ပှၤလဲၤတၢ်အလီၢ်ကန့ၣ်လဲၣ်နီၤ. ဒ်န့ၣ်အသိးန့ၣ်နီၤ အဝဲ လၢအစံၣ်လီၤကါသီသီန့ၣ် တဲဒၣ် ယသးမတၤလဲၣ်မ့ၢ်ဧါနီၤ. အဃိသတးန့ၣ် တၢ်ဝဲန့ၣ်န့ၣ် ပလဲၤမၤနီၣ်မၤဃါစ့ၢ်ကီးဝဲဒၣ်နီၤ. အဃိန့ၣ် တုၤမ့ၢ်လၢပလဲၤ interview ကဒါက့ၤအီၤဝဲဒၣ်အီၤန့ၣ်နီၤ အဝဲတဲပၠးဝဲဒၣ်တၢ်မ့ၢ်တၢ်တီသ့ၣ်တဖၣ် တဲဒၣ်လၢနီၤ အဝဲနီၣ်ထီၣ်ဝဲဒၣ်ကါတခိၣ်န့ၣ် ဒ်သိးမုၢ်ကၢအံၤတဲအပူၤကွံာ်လီၤ တၢ်ပိာ်ခွါလဲၤပိာ်ကၠိအီၤ ဒီးတစိၢ်ဖိတဝဲန့ၣ် ဆီတလဲဝဲဒၣ်အလီၢ်ဒီး အဝဲနီၣ်ထီၣ်ဝဲဒၣ်ကါတစိၢ်ဖိဒီးပလဲၤလူၤအီၤနီၤ. ဒီးအဝဲတဲဒၣ်လၢစးထီၣ်လၢပလဲၤလူၤအီၤမးန့ၣ် သ့ၣ်ညါဝဲဒၣ်လၢကါတခိၣ်န့ၣ် မ့ၢ်ဝဲဒၣ်ကါလၢတၢ်ဟုၣ်ဝဲဒၣ်. ဒီးဖဲန့ၣ်န့ၣ် တၢ်ပိာ်ခွါန့ၣ်နီၤ တဲဒၣ်တၢ်တဲအီၤမ့ၢ်နီၤ ဒ်သိး နီၣ်မ့ၢ်ဆူၣ် နီၣ်မ့ၢ်ဆူၣ်က့ၢ်ကန့ၣ်မ့ၢ်နီၤ. ဘျီဖဲန့ၣ်န့ၣ်နီၤ အဝဲနီၣ်ဝဲဒၣ်နီၤ အဝဲတဝဲန့ၣ် တဲဒၣ်လၢနီၤ ကါတခိၣ်န့ၣ် မ့တမ့ၢ်ဘၣ်ဖုကါလၢတၢ်ဟုၣ်န့ၢ်အီၤန့ၣ် သးကပတုာ်ဝဲဒၣ်. ဘၣ်ဆၣ်ဒီးကဲဒၣ်ကါလၢတၢ်ဟုၣ်အဃိန့ၣ် အဝဲတပတုာ်ဘၣ် အဝဲစံၣ်ဝဲဒၣ်နီၤ. ဖဲန့ၣ်တဲဒၣ်လၢအထံၣ်ဝဲဒၣ်ကါတခိၣ်ဟဲဘီဒ်န့ၣ်နီၤ အဝဲယီၤဆူၣ်ထီၣ်ဝဲဒၣ် gas နီၤ အပျုၢ်ဟီနီၤ. ထံၣ်ဝဲဒၣ်ကါတခိၣ်ဟဲဖၠးန့ၣ် အဝဲယီၤဆူၣ်ထီၣ်ဝဲဒၣ် gas နီၤ. ဘျီဒ်န့ၣ် တဲဒၣ်နီၤ လၢတ အဝဲန့ၣ် ကတဲဝဲဒၣ်လၢအဝဲန့ၣ်ဆိၣ်ဒီးမ့ၢ်နီၤ, ကတဲအီၤလီၤမ့ၢ်နီၤ, မ့ၢ်ဘၣ်တဲန့ၣ်မ့ၢ်နီၤ. အဃိန့ၣ်နီၤ အဝဲအၢၣ်လီၤဝဲဒၣ်လၢ အဃ့ၢ်ဝဲဒၣ်မ့ၣ်အူဂီၤက့ၤ ဒီးအတဲနုာ်ဝဲဒၣ်ကါတခိၣ်န့ၣ် ကဲဝဲဒၣ်လၢအအဲၣ်ဒိးပတုာ်ဝဲဒၣ်နီၤ, စံးတၢ်န့ၣ် အတအဲၣ်ဒိးလၢာ်ဝဲဒၣ်လၢ chase လၢၤဘၣ်အဃိန့ၣ် အတဲနုာ်ဝဲဒၣ် ကဆိကမိၣ်ဝဲဒၣ်လၢ အီ မ့ၢ်တဲဒုးကါဒုးယၤ ယဘၣ်ဒိပှၤဘၣ်ဒိဘၣ်ထံးဒုး တမ့ၢ်လၢတၢ်မူတၢ်ရၤကထီၣ်ထဲန့ၣ်ဘၣ်ယၤ လၢအကစၢ်အခိၣ်နူာ်လၢအတူၢ်ပ့ၤန့ၣ် ကဆိကမိၣ်ဝဲဒၣ်ကန့ၣ်နီၤ. ဘၣ်ဆၣ်ဒီးနီၤ လၢယသးပူၤန့ၣ်နီၤ ယတူၢ်ဘၣ်ဝဲဒၣ်လၢ ပှၤအံၤန့ၣ်နီၤ တပာ်လုၢ်ပာ်ကဲပှၤသးသမူဘၣ်နီၤ. နထံၣ်ကါဒီးနကပတုာ်မ့ၢ်ဧါနီၤ. နတၢ်မူတၢ်ရၤလၢနဃုကါဂ့ၤ နဃ့ၢ်ပလဲဂ့ၤန့ၣ်န့ၣ် ကဆံးန့ၢ်ဒံးတၢ်မူတၢ်ရၤခဲလၢာ်ဒံးနီၤ. နာ်က့သ့ၣ်န့ၣ် ပှၤတဂၤန့ၣ် မ့ၢ်အအီၣ်ဝဲဒၣ်တၢ်အ့ၣ်အဃိအဒိၣ်ထီၣ်ဝဲဧါနီၤ. အထံၣ်ကါဟဲဖၠးဒီးအယီၤဆူၣ်ထီၣ်ဝဲဒၣ်. အခီၣ်ထံးန့ၣ် ပလဲၤလူၤအီၤန့ၣ် နီၣ်န့ၣ် ကအိၣ်ဝဲဒၣ် 66 နီၤ. နာ်က့သ့ၣ်န့ၣ်နီၤ တုၤမ့ၢ်လၢ အထံၣ်ဝဲဒၣ်ကါတခိၣ်န့ၣ် အနီၣ်ဆူၣ်ထီၣ်ဝဲဒၣ်လၢ 70 နီၤ. အဃိန့ၣ် အတဲနုာ်ဝဲဒၣ် မုၢ်ဂၤတဂၤန့ၣ်အကါနီၤ အိၣ်ဒီးအဖိသ့ၣ်တဖၣ်န့ၣ်မ့ၢ်ဧါနီၤ. အဖိသံခံဂၤ အကစၢ်တဂၤသၢဂၤဒီး အဝဲခံဂၤဘၣ်ဒိဝဲဒၣ်နးနးကလဲာ်နီၤ. အဃိန့ၣ် တၢ်ပိာ်မုၣ်တဂၤဝဲအံၤန့ၣ် အကစၢ်အၢၣ်လီၤဝဲဒၣ်လၢ အတဲနုာ်ဝဲဒၣ်ကါခိၣ် အမိၣ်သးတဲနုာ်ဝဲဒၣ်အဃိအတဲနုာ်ဝဲနီၤ. တၢ်အံၤဒ်မ့မ့ၢ်ထံကီၢ်လၢတအိၣ်ဒီးတၢ်သိၣ်တၢ်သီတၢ်ဘျၢဒီး ပှၤဝဲဒုးဆိကမိၣ်ဒုး နလဲၤယူလီၤဒီး နကၢလီၤစှဲၤသံအီၤလၢကျဲမုၢ်ခိၣ်ဘၣ်နီၤ. ဘၣ်ဆၣ်ဒီးအတၢ်သိၣ်တၢ်သီတၢ်ဘျၢအိၣ် အဝဲတဝဲန့ၣ် တၢ်ကလိာ်ကွီၢ်ဝဲဒၣ်အီၤ ဒီးတၢ်မ့ၢ်လိာ်ကွီၢ်အီၤဒီး မ့ၢ်ဖျါသပှၢ်တၢၢ်လၢအဝဲ guilty နီၤ, တၢ်ကမၣ်အိၣ်ဝဲဒၣ်ဒ်တၢ်လိာ်ကွီၢ်အသိးတဝဲန့ၣ်နီၤ, အဝဲကလီၤဘၣ်ဒၣ်ဃိာ်လၢအနံၣ် 168 နံၣ် အနံၣ် 160 ဘျဲၣ်ထဲန့ၣ်နီၤ. အဃိန့ၣ် ပှၤတဂၤအံၤန့ၣ် ကသံလၢဃိာ်ပူၤလီၤ, ကသံလၢဃိာ်ပူၤလီၤ. နာ်က့သ့ၣ်န့ၣ်နီၤ ပှၤတဝၢသ့ၣ်တဖၣ်န့ၣ်နီၤ သုကဘၣ်ကၠီၣ်မဲာ်ကၠီၣ်နါ တဘၣ်သးပ့ၤနီၣ်တဂ့ၤ. ဘၣ်မနုၤဃိလဲၣ် တၢ်လၢပှၤလီၤဃိာ်န့ၣ်နီၤ အနံၣ် 10 20 ဝံၤ အဝဲသ့ၣ်ဃ့ထီၣ်ဝဲဒၣ် parole နီၤ, တီထီၣ်ဝဲဒၣ် အီ ယအိၣ်လၢဃိာ်ပူၤ ယဒိကနၣ်တၢ် ယသကဲပိာ်အဂ့ၤလီၤနီၤ, ယမ့ၢ်ဟးထီၣ်န့ၣ် ယကကဲပှၤဂ့ၤလီၤ ကန့ၣ်ဃ့ထီၣ်ဝဲဒၣ်. ဒီးပှၤကွၢ်ဒီးပှၤမ့ၢ်သးကညီၤမ့ၢ်ဂ့ၤန့ၣ် မ့ၢ်ဘၣ်ဒီး ပတဲတၢ်လၢ parole board အသးန့ၣ် ပှၤဒုးဟးထီၣ်သ့. အဃိသတးန့ၣ် နဘၣ်မၤလီၤတံၢ်ဝဲဒၣ်လၢပှၤတဂၤဝဲအံၤန့ၣ် ကန့ၢ်ဘၣ်တၢ်စံၣ်ညီၣ်လၢအဆံးအဃၢ life in prison နီၤ, လၢဃိာ်ပူၤတစိၤသး တကးဒံးဘၣ်န့ၣ်နီၤ တကြၢးလၢပှၤပျဲဟးထီၣ်ဘၣ်. အသးနံၣ်အိၣ် 17 နံၣ်ဒၣ်လဲာ် ယတခဲဘၣ် မ့ၢ်ဧါ ဒီပုၢ်ဝဲၢ်. ပအိၣ်လၢ 13 နံၣ် 14 နံၣ်ခါန့ၣ် ပကွၢ်ပပုၢ်နီၤ ပသ့ၣ်ညါနၢ်ပၢၢ်တၢ်မူနီၣ်လံ. နအိၣ် 17 နံၣ်ညါန့ၣ်နီၤ နမ့ၢ်တဲဆူၣ်န့ၢ်ပှၤကါန့ၣ် ပှၤကသံန့ၣ်နီၤ နကြၢးသ့ၣ်ညါလီၤမ့ၢ်ဧါနီၤ. အဃိသတးန့ၣ် တၢ်လၢအမၤဝဲန့ၣ် intentional စံးတၢ်န့ၣ်နီၤ ကဲဒၣ်လၢအအဲၣ်ဒိးတဲသံမုၢ်ဃ့ပှၤလီၤ. ယဲယထံၣ်ဝဲဒၣ်ကန့ၣ်လီၤနီၤ. အဃိန့ၣ်နီၤ အတဲဝဲဒၣ် ဒီးပှၤသံဝဲဒၣ်သၢဂၤနီၤ လၢပှၤလၢ stupid သ့ၣ်တဖၣ်အဃိနီၤ ဟံၣ်ဖိဃီဖိသၢဂၤလၢအလုၢ်ပှ့ၤဒိၣ်ဝဲအံၤန့ၣ်နီၤ ဘၣ်လီၤမၢ်ဝဲဒၣ်နီၤ ဘၣ်သးသမူဘၣ်ဟးထီၣ်ဝဲဒၣ်လၢတကြၢးဟးထီၣ်ဘၣ်နီၤ မ့ၢ်ဝဲဒၣ်တၢ်လီၤသးအုးဖးဒိၣ်. အဝဲအံၤန့ၣ်နီၤ မ့ၢ်ဝဲဒၣ်တၢတကုာ်လၢ အဘၣ်ဃးဝဲဒၣ်လၢနီၤ ပှၤတဲသံဝဲဒၣ် မုၢ်ဂၤဒီးဟံၣ်ဖိဃီဖိဝဲအဂ့ၢ်န့ၣ်လီၤ. ဒီးခံခါတခါဝဲအံၤန့ၣ်နီၤ Charlie Kirk နီၤ ပကတဲဝဲဒၣ် Charlie Kirk တၢ်သံအမူလၢတၢ်မၤဝဲဒၣ်လၢ Arizona ဝဲအံၤနီၤ. ကဲ ဒီပုၢ်ဝဲၢ် Charlie Kirk တဝဲန့ၣ်နီၤ တၢ်သံအမူဖးဒိၣ်ဝဲအံၤန့ၣ် ဘၣ်တၢ်မၤဝဲဒၣ်လၢ Glendale, Arizona လၢ State Farm Stadium တဝဲနီၤ. ဒီး stadium ဝဲအံၤန့ၣ် ပှၤတြီဝဲဒၣ်လၢ 760000, ဒီးမဟါကတနံၤန့ၣ် ပှၤခးတယာ်ဝဲဒၣ်လၢ ပှၤဟဲဝဲဒၣ်အဝဲတၢ်သံမူန့ၣ် ကအိၣ်ဝဲဒၣ်တကလီၢ် ဘၣ်ဆၣ်ဒီးတနံၤညါအံၤန့ၣ်နီၤ အိၣ်ဝဲဒၣ်လၢခံကလီၢ်ဘျဲၣ်ညါ, ပှၤတနီၤဒၣ်လဲာ်န့ၣ် လဲၤနုာ်ဝဲဒၣ်လၢ stadium ပူၤတတြီၢ်ဘၣ်အဃိန့ၣ် ဘၣ်အိၣ်ဝဲဒၣ်လၢတၢ်ချၢဒၣ်လဲာ်အိၣ်ဝဲဒၣ် ခံကလီၢ်ဘျဲၣ်ညါဒီပုၢ်ဝဲၢ်, ဒီးတနံၤညါအံၤတဝဲန့ၣ်နီၤ အမဲရကၤကီၢ်ခိၣ် Donald Trump ကတိၤလီၤဝဲဒၣ်တၢ်လၢပှၤကမျၢၢ်လၢအကလီၢ်သ့ၣ်တဖၣ်အမဲာ်ညါတဝဲနီၤ, ဒီးအဝဲပာ်ဖျါထီၣ်ဝဲဒၣ်နီၤ Charlie Kirk တဝဲန့ၣ်နီၤ မ့ၢ်ဒၣ်ပှၤလၢအသူၣ်ဒူသးဒူတဂၤ, ဒီးမ့ၢ်လၢပှၤတဂၤလၢအဒုးဝဲဒၣ်တၢ်ဒုးလၢအဂ့ၤတဂၤ, အဃိသတးန့ၣ်နီၤ Donald Trump တဝဲန့ၣ်နီၤ အဝဲဟ့ၣ်ဂံၢ်ဟ့ၣ်ဘါဒၣ်ပှၤကိးဂၤဒဲးလၢကဒုးတၢ်ဆူၣ်ဆူၣ်ဒ်သိးကလီၤဂာ်ဒီး Charlie Kirk ဒီးဒုးတၢ်စံးတၢ်န့ၣ် တမ့ၢ်ဝဲဒၣ်လၢပကဘၣ်လဲၤမၤသံမၤဝီခးသံပှၤဒ်န့ၣ်ဒီးသးဟ့ပှၤဂၤဘၣ်နီၤ, စံးတၢ်န့ၣ် ပကဘၣ်ဃုဝဲဒၣ်တၢ်မ့ၢ်တၢ်တီ, ပကတိၤဝဲဒၣ်တၢ်မ့ၢ်တၢ်တီကဘၣ်ဘူးဝဲဒၣ် ဒီးပထီဒါဝဲဒၣ် မုၣ်ကီၤလံၢ်အတၢ်လံၣ်တၢ်လီကဘၣ်ဘူးဝဲဒၣ်နီၤ. ဒ်န့ၣ်အသိးန့ၣ် Charlie Kirk အမါ Erika Kirk စ့ၢ်ကီးန့ၣ်နီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်အသးနီၤ ဒီးလၢတၢ်သူသးအုးအပူၤနီၤ, ဖဲလၢအဝဲပာ်ဖျါထီၣ်သးန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ ကိးသတြီၤထီၣ်ဝဲဒၣ်နီၤ မၤသီၣ်မၤသဲထီၣ်ဝဲဒၣ်ကလုၢ်တဝဲနီၤ. ဒ်န့ၣ်အသိး အမဲရကၤကီၢ်ခိၣ် Donald Trump တဝဲန့ၣ်နီၤ ဖီၣ်ဃုာ်ဝဲဒၣ်အီၤနီၤ ဒီး Charlie Kirk အမါတဝဲန့ၣ် အဝဲကတိၤလီၤစ့ၢ်ကီးဒၣ်တၢ်ဒီးတဲဒၣ်လၢနီၤ အဝဲပျၢ်ဝဲဒၣ် ပှၤလၢအမၤသံတၢ်တဂၤအံၤအတၢ်ကမၣ်လီၤနီၤ. အဝဲတဲဒၣ်ဒ်န့ၣ်ဒီးခိၣ်နၢ်လၢအဂၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်လီၤနီၤ. အဃိန့ၣ်နီၤ Charlie Kirk အတၢ်သံဝဲအံၤန့ၣ် တမ့ၢ်ဝဲဒၣ်တၢ်သံလၢအကလီကလီဘၣ်နီၤ, အဝဲအတၢ်သံဝဲအံၤန့ၣ် ဒုးအိၣ်ဖျဲၣ်အါထီၣ်ဝဲဒၣ်နီၤ ပှၤလၢအကပိာ်ကစၢ်ခရံာ်အခံသ့ၣ်တဖၣ်နီၤ, ပှၤလၢအသူၣ်ဒူသးဒူလၢကဆၢထၢၣ်ဒီးထီဒါဝဲဒၣ်နီၤ တၢ်တမ့ၢ်တတီသ့ၣ်တဖၣ်အံၤအိၣ်ထီၣ်ဝဲဒၣ်. တကးဒံးဘၣ်န့ၣ် Elon Musk လၢအမ့ၢ်ဝဲဒၣ်တဘျီခါ Donald Trump အ best friend စ့ၢ်ကီးန့ၣ်နီၤ အဝဲဟဲစ့ၢ်ကီးဝဲဒၣ်လၢ Charlie Kirk funeral နီၤ အတၢ်သံအမူဝဲအံၤ ဒီးအဝဲဒိဝဲဒၣ်တၢ်ဂီၤဒီး Donald Trump ဒီး post လီၤဝဲဒၣ်လၢအဝဲန့ၣ် social media ဒီးအဝဲန့ၣ်ကမ့ၢ်ဒၣ်အဆိကတၢၢ်တဘျီ စးထီၣ်လၢ Donald Trump ဒီး Elon Musk အဝဲန့ၣ် အ့ၣ်လိာ်သးမ့ၢ်နီၤ, မ့ၢ်ဘၣ်တဲန့ၣ်လီၤလၢပှၤဖိသၣ်မ့ၢ်နီၤ, စးထီၣ်လၢအဝဲသ့ၣ်ခံဂၤ အဝဲန့ၣ် စးထီၣ်ပတဲတၢ်လဲၣ်နီၤ, အ့ၣ်လိာ်သးဒီးခဲအံၤန့ၣ် ကဲဝဲဒၣ်အဆိကတၢၢ်တဘျီနီၤ လၢပထံၣ်ဘၣ်ဒၣ်အဝဲသ့ၣ်တပူၤဃီမ့ၢ်နီၤ. အဃိန့ၣ် Charlie Kirk အတၢ်သံဝဲအံၤန့ၣ် ဟဲဒုးဖှိၣ်ဝးဖှိၣ်စ့ၢ်ကီးဝဲဒၣ်ပှၤအါမးနီၤ, လီၤဆီဒၣ်တၢ်ပှၤခရံာ်ဖိသ့ၣ်တဖၣ်အဝဲသ့ၣ် စီၤမဲာ်စီၤနါက့ၤဝဲဒၣ် ပၢၢ်ထီၣ်က့ၤဝဲဒၣ်နီၤ, တမ့ၢ်ထဲလၢအမဲရကၤဘၣ်နီၤ, ပှၤခရံာ်ဖိလၢဟီၣ်ခိၣ်တၢ်လီၢ်သကုၤနီၤ, လၢခိရံယါကီၢ်ဒၣ်လဲာ်နီၤ, အဝဲသ့ၣ်တဖၣ်န့ၣ်နီၤ မၤစ့ၢ်ကီးဝဲဒၣ်တၢ်သ့ၣ်နီၣ်ထီၣ်ဝဲဒၣ် Charlie Kirk ဒီး Charlie Kirk အတၢ်သံဝဲန့ၣ် ထီၣ်ဘးဝဲဒၣ်ပှၤသူၣ်ပှၤသးအါမးန့ၣ်လီၤ. အဝဲသံဝဲဒၣ်ဒ်မၤထူရၤတဂၤအသိး အဝဲန့ၣ်မ့ၢ်ဝဲဒၣ်နီၤ, Donald Trump အတၢ်တဲဝဲဒၣ်န့ၣ်လီၤ. ဒီးတဲဝဲဒၣ်လၢအဝဲန့ၣ် ကျိချံလၢအဘၣ်ဝဲဒၣ် Charlie Kirk န့ၣ်နီၤ မ့ၢ်ဝဲဒၣ်အကျိချံလၢအပညိၣ်ဝဲဒၣ်ပှၤကိးဂၤဒဲးလီၤနီၤ. ခီပညီစံးတၢ်န့ၣ် ကယဲၢ်ပှၤလၢအဆၢထၢၣ်ထီဒါဝဲဒၣ် တၢ်မ့ၢ်တၢ်တီန့ၣ်နီၤ မုၣ်ကီၤလံၢ်ဒၣ်ဝဲ အဲၣ်ဒိးမၤဟးဂီၤဝဲဒၣ်အီၤ အဲၣ်ဒိးပတုာ်ဝဲဒၣ်အီၤ ဘၣ်ဆၣ်ဒီး ဒီပုၢ်ဝဲၢ်နီၤ မ့တမ့ၢ်လၢဘုချံတဖျၢၣ်လီၤတဲာ်လၢဟီၣ်ခိၣ်ဒီးအုၣ်သံးဘၣ်ဒီးနီၤ တမ့ၢ်လၢအကသးထီၣ်အါထီၣ်ဘၣ်နီၤ. အဃိန့ၣ် Charlie Kirk အတၢ်သံဝဲအံၤန့ၣ် မ့မ့ၢ်ဝဲဒၣ်လၢ Democrat အဂီၢ်န့ၣ်နီၤ မ့ၢ်ဝဲဒၣ် အဝဲသ့ၣ်တဲဝဲဒၣ်လၢ Charlie Kirk ကဲ conservative, Charlie Kirk န့ၣ်မ့ၢ်ပှၤသူဟ့ၣ်သးဟ့ ပှၤသူဖံးဖိ မ့ၢ်ပှၤလၢ racist ဒ်ဒံးဘၣ်. ဘၣ်ဆၣ်ဒီးနီၤ Charlie Kirk ဝဲန့ၣ် တမ့ၢ် conservative တမ့ၢ် Democrat ဘၣ် လၢအတၢ်အိၣ်မူလၢအဘူးကတၢၢ်ဝဲအံၤနီၤ အခီၣ်ထံးတဝဲန့ၣ် အဝဲစးထီၣ်ဒ် conservative တဂၤ ဘၣ်ဆၣ်ဒီးယထံၣ်ဝဲဒၣ်အတၢ်အိၣ်မူလၢအဘူးကတၢၢ် အဝဲန့ၣ်မ့ၢ်ပှၤတဂၤလၢအိၣ်ဖျါဒၣ်ဒ်သိးခရံာ်ဖိတဂၤ ခရံာ်ဖိစံးတၢ်န့ၣ် ပှၤကိးဂၤဒဲးအဂီၢ်လီၤ. တမ့ၢ်ထဲပှၤလၢအကဲ Democrat ဒီးတမ့ၢ်ထဲဒၣ်ပှၤလၢအကဲဝဲဒၣ် Republican သ့ၣ်တဖၣ်အဂီၢ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ လၢ Arizona တဝဲ ပှၤကမျၢၢ်လၢအကလီၢ်တဝဲနီၤ ဟဲထီၣ်ဝဲဒၣ်လၢ Charlie Kirk အတၢ်သံအမူ ဒီးတၢ်ပိာ်သရၣ်ဒိၣ်သ့ၣ်တဖၣ်မ့ၢ်ဂ့ၤ ကီၢ်ခိၣ်ဒၣ်လဲာ်ကတိၤလီၤဝဲဒၣ်တၢ်နီၤ အိၣ်ဒီးတၢ်ဘူၣ်ထီၣ်ဘါထီၣ်ဒီးတၢ်စံးထီၣ်ပတြၢၤဝဲဒၣ်ကစၢ်ယွၤစ့ၢ်ကီးန့ၣ်လီၤနီၤ. ကဲတဟါညါတၢ်ကစီၣ်ကမ့ၢ်ဒၣ်ပှဲၤလီၤ. တၢ်ဘျုးကိးဂၤဒဲးလၢသုဒိကနၣ် မ်ယွၤဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲးန့ၣ်တက့ၢ်နီၤ. ပထံၣ်လိာ်သးလၢခဲမုၢ်ဆ့ၣ်ကဒီး သုကဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဒၣ်လၢ The Karen Post YouTube channel follow ဝဲဒၣ် Facebook page န့ၣ်တက့ၢ်. Bye bye.